တနံၤညါအံၤ ဟဲတဲန့ၢ်လီၤကဒီးသးလၢတၢ်လီၤပျံၤသီတယုၢ်န့ၣ်လီၤ ဒီပုၢ်ဝဲၢ်, လၢ Karen Knowledge Talk နီၤ, တဘျီတဘျီဒီးတဲပၠီဒိးန့ၢ်လီၤသးလၢတၢ်တဲလီၤပျံၤ တၢ်လၢပျၢနီၤ, တၢ်နီၢ်ကီၢ် တၢ်မနုၤတၢ်မတၤနီၤ, ဘၣ်ဆၣ်သနာ်က့န့ၣ် တနံၤညါအံၤ ယကတဲဝဲဒၣ် တၢ်လၢပျၢနီၤ, ကဲတၢ်လၢပျၢ တၢ်တဲတခါ တၢ်တဲကနၣ်မုာ်နၢ်ဒီးလီၤမ့ၢ်နီၤ, တၢ်လီၤပျံၤ, နကတမ့ၢ်တၢ်နီၢ်ကီၢ်လၢပှၤရှဲဝဲဒၣ်ဘၣ် အဲၣ်ပှၤတၢ်လဲၤခီဖျိဘၣ်နီၤ, အကဲလီၤလၢပှၤတဲကနၣ်ဒီးပၠီဒိးညါလီၤ. အဃိန့ၣ်န့ၣ် ပကလဲၤလၢတၢ်လၢပျၢၤန့ၣ်လီၤ. ပကနၣ်ပၠီဒိးလီၤပျံၤစ့ၢ်ကီးတစဲးတစဲးနီၤ ဒီပုၢ်ဝဲၢ်, ခီပညီ တၢ်စံးဝဲဒၣ်တဘျီန့ၣ် လၢသဝီတဖျၢၣ်အပူၤနီၤ, လၢညါလၢပျၢၤမ့ၢ်နီၤ, လၢသဝီတဖျၢၣ်အပူၤန့ၣ် တၢ်စံးဝဲဒၣ်ပှၤဒီမါဝၤအိၣ်ဝဲဒၣ်ခံဂၤ, ဒီမါဝၤခံဂၤန့ၣ် အိၣ်လၢ အဝဲသ့ၣ်အဟံၣ်န့ၣ် အိၣ်လၢ မၤသးလၢသဝီပူၤန့ၣ် အအိၣ်လၢပှၢ်ဒိၣ်ပှၢ်ယိာ်ပူၤကဲန့ၣ်မ့ၢ်နီၤ, အကဲဒ်သိးလၢညါလၢပျၢၤန့ၣ် ပှၤအိၣ်ဝဲဒၣ်သဝီတဖျၢၣ်တဖျၢၣ်န့ၣ် ဟံၣ်ခိၣ်တအိၣ်အါဘၣ် အိၣ်လွံၢ်ဖျၢၣ်ယဲၢ်ဖျၢၣ် အဖျၢၣ်တဆံနီၤ, အိၣ်လၢကၠိလၢန့ၣ်ကၠိနီၤ, ဘျီဒီးအဝဲသ့ၣ်န့ၣ် လုၢ်အီၣ်သးသမူလၢတၢ်မၤအီၣ်စံမၤအီၣ်ပှဲၤနီၤ, ဃုအီၣ်ဃးအီၣ်ဘုၣ်အီၣ်ဖီအီၣ်ကဒံကဒါလီၤမ့ၢ်နီၤ. အဃိန့ၣ်န့ၣ် တၢ်ဒီမါဝၤခံဂၤ အိၣ်ဝဲဒၣ်ဒီးအသဝီတဖျၢၣ်ပူၤန့ၣ် အိၣ်ဒီးအမိၢ်တဂၤနီၤ, အဝဲဒၣ်အမါတဂၤန့ၣ် ဒၢနီၤ, ဒၢန့ၣ် ဘူးထီၣ်လၢကအိၣ်ဖျဲၣ်လံ ဒၢပှၢ်လံ တၢ်စံးဝဲဒၣ်န့ၣ်, ဘျီဒီးအိၣ်ဝဲဒၣ်ဟံၣ်န့ၣ် မၤသးအဒၢးန့ၣ် ယၢ်ပၤယၢ်ပၤန့ၣ် အိၣ်ဝဲဒၣ် အိၣ်ဒီး ခီပညီဒၢးခၢၣ်သးန့ၣ် အိၣ်ဒီးကျဲတဘိ, အိၣ်ဝဲဒၣ်ဒၢးတဖျၢၣ်ကွၢ်ဃီၤန့ၣ် အိၣ်ဝဲဒၣ်ဖုသးပှၢ်ဟံၣ်တဖျၢၣ်နီၤ. ဖုသးပှၢ်တဂၤန့ၣ် တၢ်စံးဝဲဒၣ်လၢသဝီပူၤန့ၣ် တၢ်တဲအၢတဲသီ တၢ်ပဲာ်အၢပဲာ်သီလၢအကဲဝဲဒၣ်ဖံးပီၣ်နီၤ, ဖံးပီၣ်န့ၣ် ကဲတၢ်မုၢ်ဃၢ်အိၣ်တကလုာ်လၢအဝဲမုၢ်နံၤမုၢ်မ့ၢ်နၤခီန့ၣ် အဝဲဟးဃုအီၣ်တၢ်မ့ၢ်နီၤ, ဟးအီၣ်ဆၣ်ပူၤကီၢ်ပူၤ ဟးအီၣ် တၢ်လၢဖံးပီၣ်န့ၣ် လီၤဆီတကလုာ်နီၤ, ဟးဃုအီၣ်တၢ်လၢမုၢ်နၤခီ ဟးဃုအီၣ် ဟးအီၣ်ပှၤဆီ ဟးအီၣ်ပှၤ န့ၣ်လဲၣ် ပှၤဆၣ်ပူၤကီၢ်ပူၤ ပှၤထီ ပှၤကျီၢ် ပှၤပနၢ်မ့ၢ် တၢ်လၢဖံးပီၣ်တၢ်မုၢ်ဃၢ်တကလုာ်န့ၣ် တၢ်စံးဝဲဒၣ်လၢတၢ်အဲၣ်ပဲာ်အၢပဲာ်သီဝဲဒၣ်ဖုသးပှၢ်န့ၣ်နီၤ, အဝဲဒၢးကွၢ်လီၤမဲာ်ဝဲဒၣ်ဒီး တၢ်ဒီမါဝၤခံဂၤန့ၣ်, အဃိန့ၣ်န့ၣ် သဝီတဖျၢၣ်ပူၤန့ၣ် တၢ်စံးဝဲဒၣ်လၢဘၣ်ဃးဒီးလၢ တၢ်ဝဲသၢ တၢ်ဆၢကတီၢ်တဂ့ၤအါအါဘၣ်နီၤ, တၢ်စူၤခါဘၣ်လံ, မူခိၣ်တစူၤတၢ်တစူၤဘၣ်နီၤ, ဟီၣ်ခိၣ်ဃ့မုၢ်ဃ့ထီ, လၢအဝဲသ့ၣ်န့ၣ် တဲဝဲဒၣ်လၢမၤအီၣ်ဘုမၤအီၣ်ဟုလၢစံးဒီး တညီဘၣ် တညီဘၣ် တၢ်ကဲမူခိၣ်တစူၤဘၣ်မ့ၢ်နီၤ, အဃိန့ၣ်န့ၣ် သူၣ်လီၤဘုသူၣ်လီၤဟုဒီး ဟီၣ်ခိၣ်ဃ့ထီတၢ်ဃ့ထီတဂၤဒၣ်ဘၣ်နီၤ, ဖဲန့ၣ်န့ၣ် အမါန့ၣ်ဘၣ်ကိၢ်ဘၣ်ဂီၤဝဲဒၣ်လီၤ. ဆ့ၣ်နီၤလၢ ဒၢးခီၣ်ထံးဒီးအမိၢ်ဒီးအဝၤ ဒီးအမိၢ်ဒီးအဝၤနီၤ, ဒီးကစၢ်န့ၣ် ဆ့ၣ်နီၤလၢအဝဲဂၤန့ၣ် ဆ့ၣ်နီၤဒီး ဖီလီၤဒီးဟၢဖၢဖျၢၣ်န့ၣ်နီၤ, တအါနွံလၢၤဘၣ်ဒီးဖိကအိၣ်ဖျဲၣ်လီၤ, တၢ်အံၤမၤကဲလဲၣ်နီၤ, တၢ်အီၣ်တအိၣ်တၢ်အီတအိၣ်နီၤ, မူခိၣ်တစူၤတၢ်တဘုတယၢဟုတယၢ လီၤတဲအဝၤန့ၣ်ဒီးမၤကဲလဲၣ်နီၤ, တယံာ်ဘၣ်ဒီးပဖိကအိၣ်ဖျဲၣ်လီၤ, ဖိမ့ၢ်အိၣ်ဖျဲၣ်ဒီးမၤကဲလဲၣ်, ဘုတယၢတၢ်တယၢတၢ်အီၣ်တၢ်အီတအိၣ်မနုၤနီၤ, ဘၣ်ကိၢ်ဘၣ်ဂီၤနီၤ, ပှၤမိၢ်ဒၢန့ၣ် ဘၣ်ကိၢ်ဘၣ်ဂီၤ, အမိၢ်တဲအီၤ ဆိကမိၣ်တၢ်နီတမံၤတဂ့ၤ ဖိမုၣ်တလိၣ်ဘၣ်ကိၢ်ဘၣ်ဂီၤဘၣ်နီၤ, တၢ်ဆိၣ်ဂ့ၤန့ၣ်ဟဲလၢကတီၢ်ဒီးကတီၢ်လီၤ, နဆိကမိၣ်ဆိကိၢ်ဂီၤအါန့ၣ် ကဘၣ်နာ်လၢဖိသၣ်မ့ၢ်နီၤ, သးအိၣ်လၢဟၢဖၢပူၤယဲန့ၣ်, အဝၤတဲအီၤလိၣ်ဆိကမိၣ်တၢ်နီတမံၤဘၣ်ဒ့မုၣ် မူခိၣ်မ့ၢ်တစူၤဘၣ်နာ်က့ဒီး ပကဟးဃုအီၣ်ဃးအီၣ်တၢ်လၢအဂၤလၢခံပှၤ ဟးဘီၣ်အီၣ်တၢ်ဒိးတၢ်လၣ် ဟးဒ့အီၣ်တၢ်ဒိးတၢ်လၣ်လံတဘၣ်နီၤ, ဃုအီၣ်ဒ့ၣ်ဖိညၣ်ဖိကဒံကဒါဒီး ပကအီၣ်ဘၣ်ဒံးဧါသၢ တဲအမါယဲန့ၣ်, အဃိဒီး အမါန့ၣ်အိၣ်နီၤ, မါတဲအဝၤတဲန့ၣ်ဆိနီၤ, ဘၣ်လီၤတုၤလၢမုၢ်နၤခီ ဘၣ်ဒီးအဝဲသ့ၣ် က့ၤထီၣ်မံလၢတဂၤလၢလီၢ်တဂၤလၢလီၢ်လၢဒၢးပူၤနီၤ, တၢ်လၢပျၢၤလၢညါန့ၣ် အဝဲသ့ၣ်တ့ဟံၣ်န့ၣ် တဲဒၣ်ပိၢ်န့ၣ် တ့ဟံၣ်န့ၣ် အိၣ်ဝဲဒၣ်ဒီးအခီၣ်ဖးထီမ့ၢ်နီၤ, ဒီးခံကထၢနာ်က့ အါတက့ၢ်ပှၤအိၣ်ကသုၣ်အါလၢဒၢးဖးလၢ်မ့ၢ်နီၤ, ဒၢးဖီခိၣ်န့ၣ် ပှၤအိၣ်စှၤလီၤ ဒၢးဖးလၢ်ထၢန့ၣ် ကဲတၢ်ပျီလံနီၤ, အဝဲသ့ၣ်ဆီလီၤဝဲဒၣ်ဒီး ကဲအဝဲတၢ်အိၣ်ဆ့ၣ်နီၤလီၢ်ဒီး အဝဲဒၣ် အိၣ်သူၣ်အိၣ်သီဖိစၢ်ယဲန့ၣ်မ့ၢ်နီၤ, တုၤလၢမုၢ်နၤခီလီၤက့ၤထီၣ်လၢတၢ်ဖီခိၣ်လီၤဒ်န့ၣ် က့ၤမံနီၤလၢတၢ်တပာ်သးဘၣ်ပူၤန့ၣ် လီၤသီၣ်လီၤသဲဘၣ်ဒ်န့ၣ် ကလံၤဟဲကယီကယီဘၣ်န့ၣ် မူခိၣ်ထံဟဲလီၤလံဘၣ်န့ၣ် မူခိၣ်စးထီၣ်စူၤလံ မူခိၣ်စူၤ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 ဘျီ ဖဲန့ၣ်ဘျီန့ၣ် ဒီမိၢ်ဝၤခံဂၤန့ၣ်ဒီးအမိၢ်န့ၣ် အသးခုနၤဧၢ သးခုဝဲဒၣ်လၢ မူခိၣ်စူၤလီၤလံ တဘျီညါအံၤဒုးနီၤ ခီပညီ သူၣ်ခုသးခုလၢအဘု အဘု အဘုသ့ၣ်မနုၤသ့ၣ်ကမ့ၢ်ထီၣ်ဝဲဂ့ၤဝါဝါမ့ၢ်ဧါ, ကအီၣ်ဘၣ်အီဘၣ်ဒံးကီဝဲဖိစၢ်ညါန့ၣ်မ့ၢ်နီၤ, အဃိန့ၣ်န့ၣ် အဝၤတဂၤန့ၣ် လၢမုၢ်နၤတၢ်ခံးန့ၣ် နၢ်ဟူဝဲဒၣ် မူခိၣ်စူၤလီၤတဘျီဃီ လီသီၣ်လီသဲလီၤအသးခုနီၤ လၢတမၤယံာ်မၤနီၢ်သးဘၣ်. လီၤဂာ်ဆၢထၢၣ်လီၤတဲဝဲဒၣ်မါ ဒီးအဖိန့ၣ် မါဒီးအမိၢ်န့ၣ် တဲဝဲဒၣ်လၢ တဲဝဲဒၣ်အိၣ်ပှၤစၢၤလၢဟံၣ် သးကလဲၤဃုအီၣ်န့ၢ်သု, မူခိၣ်စူၤယဲဒုးဒွးဘၣ်လီၤမ့ၢ်ဧါ, သးကလဲၤဃုအီၣ်ဒ့ၣ်ဖီၣ်ဒ့ၣ် ဖီၣ်ညၣ်ဖိလၢစံာ်ပျီပူၤန့ၣ်လီၤ. ဖဲန့ၣ်န့ၣ် အဝဲမၤထီၣ်မ့ၣ်အူဖးဆါဝံၤထီၣ်အဃးဃ့ၢ်လီၤဒီး အပှၤမနုၤမတၤလီၤဒုးန့ၣ် လွဲၤနီၤ. ဖဲန့ၣ်လီၤဒီး အမိၢ်ဒီးအမါန့ၣ် အိၣ်ခိးတၢ်လၢဟံၣ်လီၤဒီး ဖဲအသးခုနၤ, သးခုလီၤဒီး စံၣ်လီၤလၢကဒီးလၢဒၢးဖးလၢ်မၤကပီၤထီၣ်မ့ၣ်အူလီၤဒီး တဲသကိးဒၣ်ဒီဖိမိၢ်ခံဂၤန့ၣ် တဲဝဲဒၣ်မူခိၣ်စူၤလီၤသးခုမ့ၢ်ဧါ, တဲသကိးဝဲလၢကမၤအီၣ်ဘုမၤအီၣ်ဟုမနုၤမတၤအံၤန့ၣ် ကအီၣ်ဘၣ်အီဘၣ်သးခုမး တဘျီညါအံၤန့ၣ် သးခုဒိၣ်မးလီၤ. တဲ တဲသကိး တဲသကိးဒၣ်လီၤဒီး တဲတဲတဲတပာ်သးဘၣ်ပူၤဘျီဒီး လၢအဒၢးမဲာ်ညါ ပတဲဖုသးပှၢ်ဂၤတဂၤဃီ တၢ်ပအၢပသီလၢအကဲဖံးပိာ်က့ၤတၢ်မုၢ်ပှၢ်ဂၤန့ၣ်မး ကအုသီၣ်နၤဧၢ, ကအုသီၣ်အု အု အုသီၣ် ပှၤဆိက့ဝဲမၤတကဲဘၣ်န့ၣ် တၢ်သးပှၢ်လံမးနီၤ. ပှၤပအၢပသီဒီးလၢကဲတၢ်မုၢ်ပှၢ်န့ၣ် ပှၤတလဲၤကွၢ်ဆိနီတဂၤဘၣ် မၤတကဲဘၣ်နာ်က့န့ၣ် အဝဲကစၢ်တကိးတနၤနၤတနၤန့ၣ် လီၤဒုးတၢ်ဒီဖိမိၢ်ခံဂၤန့ၣ်ဒီး အနၢ်ဟူက့မး ပှၤတဲဝဲဒၣ်လၢဖုဂၤန့ၣ် အကဲဝဲဒၣ်ဖံးပိာ်မးနီၤ, ကဲမုၢ်ဆါခီန့ၣ် အတၢ်ဝံထီၣ်အသးတန့ၢ်ဘၣ် ဂဲၤထၢၣ်တန့ၢ်ဘၣ် ဟးတကဲဘၣ်မ့ၢ်ဧါ. မ့ၢ်ဝဲလၢမုၢ်နၤခီန့ၣ် ပှၤထံၣ်ဝဲဒၣ်တၢ်ဟးလၢတဝီပူၤ ကၠိကၠိကၠိဘျီဒီး ဟးကဲန့ၣ်မး ပှၤတဲပှၤတဲအၢတဲသီယဲန့ၣ် ဖုသးပှၢ်တၢ်ဃိန့ၣ် အဝဲ ဒီဖိမိၢ်ခံဂၤန့ၣ် သ့ၣ်နီၣ်ထီၣ်ပျံၤတၢ်နၤ, ပျံၤထီၣ်လီၤဒီးက့ၤထီၣ်လၢဒၢး တၢ်ဖီခိၣ်ထၢ က့ၤထီၣ်ဘျီဒုးလၢတၢ်ပာ်သးအီပူၤဒီး အဝဲဒၣ်တၢ်မိၢ်ဒၢဂၤန့ၣ်နီၤ ကွၢ်လီၤဘၣ်တၢ်လၢပဲတြီပူၤလီၤဒီး ကွၢ်လီၤဝဲလၢဒၢးခီၣ်ထံး ထံၣ်ဝဲဒၣ်လၢဖုသးပှၢ်ဂၤန့ၣ် ဟဲဆၢထၢၣ်ကွၢ်ကၠိထီၣ်တၢ်လၢဒၢးပူၤလၢ အပဲတြီပူၤလၢကွၢ်လီၤတၢ်န့ၣ်ဒီး ဖဲန့ၣ်တၢ်မိၢ်ဒၢဂၤန့ၣ် ပျံၤတၢ်နၤဧၢ လၢကွၢ်လီၤဝဲလီၤဒီး မ့ၢ်လၢဖုတဂၤဃီဒီး ဘျီန့ၣ် အဝဲဖုသ့ၣ်နီၣ်ထီၣ်ဝဲလၢပှၤတဲဝဲဒၣ်တၢ်ကဲတၢ်မုၢ်ပှၢ်ဟးအီၣ်ဒၣ်လၢမုၢ်နၤခီဒီး ရၢ်ပံာ်တ့ၢ်ဝဲဒၣ်ပဲတြီန့ၣ် အိၣ်ဃိဒိၣ်န့ၣ် ပျံၤတၢ်နီၤ. ပှၤမုၢ်နၤခီန့ၣ် ထွံၣ်မီၤတၢ်ဖဲန့ၣ်န့ၣ်နီၤ ထွံၣ်အူယိၤဖဲန့ၣ်န့ၣ်န့ၣ် ဘျီဒီးလီသီၣ်ဖဲန့ၣ် အဝဲပျံၤတၢ်ဒိၣ်မး ဘျီဒီးက့ၤမံနီၤလၢလီၤ ပှၤလၢမုၢ်ဝါထီၣ်လီၤတၢ်တပာ်သးဘၣ်ပူၤန့ၣ်နီၤ အဝဲဂဲၤဆၢထၢၣ်ဂဲၤဆၢထၢၣ်လီၤဒီး မုၢ်ဝါထီၣ်လီၤဒီး တဲပျးဝဲဒၣ်အမိၢ်နီၤ, တဲပျးဝဲဒၣ်အမိၢ် တဲပျးဝဲဒၣ်အဝၤန့ၣ်လၢတၢ်န့ၣ် မနၤကအုန့ၣ်ဒ်အံၤဒ်နုၤမ့ၢ်ဧါ, အဝဲခီမ့ၢ် သးထံၣ်ဝဲဒၣ်ဖုဂၤန့ၣ် အတၢ် အဝဲတဲပျးဝဲဒၣ်အမိၢ်ဒီးအဝၤဘျီဒီး မိၢ်တဲအီၤ ဆိကမိၣ်ဒၣ်နီတမံၤတဂ့ၤ တဲဝဲဒၣ်. အဝဲတဲဆူၣ်ဝဲဒၣ်အဖိမုၣ်ဂၤန့ၣ်မး အသးန့ၣ် တဲဝဲဒၣ်လၢ ဘၣ်ဆိကမိၣ်ဒၣ်နီတမံၤတဂ့ၤ, ဖုဂၤန့ၣ်န့ၣ် အတၢ်သးပှၢ်လံ တဲဝဲဒၣ်, တဘျီတခီၣ်ဒီး တမ့ၢ်လၢဟးတမုာ်လၢမုၢ်နၤခီကဲအံၤကဲဘၣ်လီၤ တဲဝဲဒၣ်, အတမ့ၢ်တၢ်နီတမံၤဘၣ် တဘၣ်ဆိကမိၣ်ဒၣ်နီတမံၤတဂ့ၤ. အမိၢ်န့ၣ်တဲဖိမုၣ်န့ၣ် တဲဆူၣ်ဝဲသးမးနီၤ ဒ်သိးဖိမုၣ်န့ၣ် သူပျံၤတၢ်တဂ့ၤန့ၣ်, အဃိဒီးအဝဲ ဖိမုၣ်ဂၤဆိကမိၣ်ကဲန့ၣ်န့ၣ်ကဲန့ၣ်မး တသီသီဒီးကဲန့ၣ်န့ၣ် ခံသီသီဒီးကဲန့ၣ် အဝဲမ့မ့ၢ်ဝဲလၢဟါလီၤခီနီၤ, အဝဲမၤကဒီးလၢအသီတနံၤဘျီဒီး အဝဲဒၣ် အဖိမုၣ်ဂၤန့ၣ် ဒီးအမိၢ်န့ၣ်ဆ့ၣ်နီၤတ့ၢ်သကိးအီၤဒီးဖဲလၢ်နီၤ, တနံၤနံၤမုၢ်နၤခီယိာ်ထီၣ်ယိာ်ထီၣ်ဒီးနၢ်ဟူဝဲဒၣ်ဖုသးပှၢ်န့ၣ် ကအုကဲကဲန့ၣ် ကိးမုၢ်နံၤနၤလီၤနီၤ. ဘျီဒီးပျံၤတၢ်က့ၤထီၣ်လၢဒိးဘျီ မ့ၢ်အဝၤဂၤဒီးဒ်အညါန့ၣ်သိးဒီးမုၢ်နၤခီဒီး ဘၣ်လဲၤဒ့အီၣ်ဒ့ၣ် မ့ၢ်ဘၣ်လဲၤဖီၣ်ညၣ်ဘၣ်မၤတၢ်ဘၣ်လဲၤတခါနီၤ. ဘျီဒီးဝဲဒၣ်မၤဝဲကဲန့ၣ် ခံသီသၢသီလွံၢ်သီနီၤ သီသီအါဘျီဒီး အိၣ်ဝဲဒၣ် ဖုသးပှၢ်န့ၣ် ကအုဝဲတလဲၤကွၢ်စိနီတဂၤ မ့ၢ်လၢမုၢ်နၤခီလၢ မၤတပ့ၢ်ဘၣ်သၢနီၤ တၢ်ဖိဒိၣ်လံၤဒိၣ် ကွၢ်ထွဲအိၣ်နီတဂၤ ဒၢးဖျၢၣ်အိၣ်တဂၤလၢ အဝဲဒၣ်ဒၢးကွၢ်လီၤမ့ၢ်န့ၣ် အဝဲဒၣ်တၢ်ဒီဖိမိၢ်ဒ်န့ၣ် ဘျီဒီး အဝဲဒၣ် ပှ့ၤထီၣ်ဝဲဒၣ်ခံနွံဘျီဒီး တၢ်မိၢ်ဒၢန့ၣ် ဖိအိၣ်ဖျဲၣ်လီၤလံ, ဖိန့ၣ်တၢ်ပိာ်မုၣ်နီၤ, ဖိမုၣ်န့ၣ်လီၤအဲၣ်မး, ညၣ်ဝီကျိလၢ်နီၤ. ဖဲန့ၣ်ဘျီဒီး အဝဲဒၣ် တၢ်ညီနုၢ်ဒ်သိးလၢတၢ်လၢခံတၢ်လၢပှဲၤန့ၣ် ပှၤတဲဝဲဒၣ်လၢပှၤမိၢ်ဒၢပှၤဖိဆံးန့ၣ် အဝဲဒၣ်မိၢ်ဘၣ်အိၣ်ကဲအီၤတနွံခံနွံမးနီၤ, ကဘၣ်မၤကလၢၤမၤစှီၤသး, ကဘၣ်တအၢထီၣ်သး, ကဘၣ်အိၣ်လၢမ့ၣ်အူထံးအဖးဆါထံး ကဘၣ်အီၣ်ဝဲဒၣ်ဂ့ၤဒီးမနုၤအမတၤသ့ၣ်တဖၣ်န့ၣ်မး. ဖဲန့ၣ်န့ၣ် မိၢ်ဖိဆံးတဂၤန့ၣ် အဝဲဒၣ်အိၣ် ဘၣ်ကွၢ်ထွဲဝဲဒၣ်ဖိဘျီ အဝဲအမိၢ်န့ၣ်အိၣ်ဒီးစ့ၢ်ကီးဒီးအီၤကွၢ်ထွဲစၢၤအဖိနီၤ. မ့ၢ်အဝၤတဂၤဒ်ညီနုၢ်အသိးန့ၣ် ကဘၣ်လဲၤဃုအီၣ်ဃုအီလီၤနီၤ. တၢ်တနံၤန့ၣ်နီၤ အဝဲအဝၤတဲဝဲဒၣ်အမါန့ၣ် တဲဝဲဒၣ် သးတၢ်ဆၢကတီၢ်တအိၣ်ဘၣ်လၢသးဘၣ်ကွၢ်ထွဲစၢၤနဖိန့ၣ်လီၤနီၤ. သးကဘၣ်ကိးမုၢ်နံၤန့ၣ် သးကဘၣ်လဲၤဃုအီၣ်ဃုအီလီၤအဃိန့ၣ် အိၣ်ပာ်စၢၤဒီးမိၢ်ဒၣ်မိၢ်ကွၢ်ထွဲပာ်စၢၤနၤနီၤ. နာ်က့အဝဲန့ၣ် အမ့ၢ်ချုးတကဲတကဲန့ၣ် မၤန့ၢ်အမါန့ၣ် သ့ၣ်မုၣ်ဃိၣ်ဝါဒ်သိးလၢမၤကဲၤန့ၢ်ဝဲမ့ၣ်အူတၢ်, အမါဒီးအကဲဖိဆံးအီၤကဘၣ်အိၣ်မ့ၣ်အူထံးမးနီၤ. ပှၤလၢညါန့ၣ် ပှၤဖိဆံးအီၤပှၤအိၣ်မ့ၣ်အူထံး, ပဘၣ်ကတအၢထီၣ်သး ပဘၣ်နၢကသံၣ်မူဒါအုး တၢ်မ့ၢ်မ့ၢ်ကဲကဲ ဘၣ်မၤကိၢ်မၤကလုာ်သးမ့ၢ်နီၤ. အဃိန့ၣ်လၢတၢ်တနၤန့ၣ် တဲဝဲဒၣ်ကၠီကလဲၤဃုအီၣ်တၢ်ကဒီးလီၤ. ကၠီကဘၣ်လဲၤခိးဝဲဒၣ် တၢ်လၢစံာ်ပျီပူၤမး ဘၣ်လဲၤမံခိးစံာ်ပျီပူၤ ကလဲၤဃုအီၣ်ဃးအီၣ်တၢ်န့ၣ်လီၤ. ဘျီဒ်န့ၣ် အဝဲဒၣ်မၤကဲထီၣ်န့ၢ်အမါ မ့ၣ်အူဖးဆါပူၤဘျီဒီး လဲၤနီၤ မ့မ့ၢ်လၢအမါအိၣ်တ့ၢ်ဒီးအမိၢ်, အဝဲဒၣ်အမါန့ၣ် အိၣ်ဝဲဒၣ်လၢဒၢးဖးလာ် ပှၤကုၢ်ထီၣ်န့ၢ်မ့ၣ်အူလီၤ ကၠီဃာ်ဒီးအဖိတဂၤနီၤ, မံနီၤသၣ်အသးဒီးမ့ၣ်အူန့ၣ် ကဘ့ကဘ့ကဘ့ကနီၤနီၤ. မံနီၤ တၢ်ဘူၣ်တၢ်တီၤသးယဲနီၤ အိၣ်ဖျဲၣ်လီၤဖိသူသီသီန့ၣ် မၤသးဂံၢ်ဘါလၢပှဲၤဘၣ်. ဖီဃုာ်ဃာ်ဒီးအဖိတဂၤန့ၣ်နီၤ, အိၣ်အိၣ်အိၣ်ဘျီဒီးအိၣ်တပျၢ်ဘျီဒီး အဝဲဒၣ်အမိၢ်ဝဲန့ၣ် ဟဲက့ၤလီၤဟံးဝဲဒၣ်အလံၤဂၤန့ၣ်, တၢ်ညါကၢ်မ့ၢ်နီၤ ဖိသၣ်ဘ့ကၢ်ယဲန့ၣ် ဘၣ်ယိၣ်ဝဲလၢအိၣ်တၢ်ခုၣ်ကျါယံာ်ယံာ်ဒီး ကဘၣ်တၢ်ခုၣ်တၢ်ကဘၣ်ဒီးကဆိးက့မ့ၢ်, ဘျီဒီးက့ၤထီၣ်ကၠီလၢလံၤလၢဒၢးပူၤန့ၣ် က့ၤထီၣ်ကၠီလံၤလၢဒၢးပူၤလီၤဒီး က့ၤမံဝဲဒၣ်ဒီးအဖံန့ၣ်နီၤ, ဖိသၣ်ဒီးမ့ၢ်အမိၢ်ဝဲဒီး အိၣ်လၢတၢ်ဖးလာ်ဒီး မၤဝဲဒၣ်ပှၤကုၢ်ထီၣ်နီၤဒီးမ့ၣ်အူန့ၣ် ကဘၣ်သၣ်အသးဒီးမ့ၣ်အူန့ၣ်နီၤ, လၢမ့ၣ်အူထံးန့ၣ် အိၣ်အိၣ်အိၣ်ဘျီဒီး လၢဘၣ်လဲၤမံခိးစံာ်ပျီဧိၤ ကလဲၤဃုအီၣ်ဃးအီၣ်တၢ်န့ၣ်လီၤ. ဘျီဒ်န့ၣ် အဝဲဒၣ်မၤကဲထီၣ်န့ၢ်အမါ မ့ၣ်အူဖးဆါပူၤလီၤဒီး လဲၤနီၤ မ့မ့ၢ်လၢအမါအိၣ်တ့ၢ်ဒီးအမိၢ်, အဝဲဒၣ်အမါန့ၣ် အိၣ်ဝဲဒၣ်လၢဒၢးဖးလာ် ပှၤကုၢ်ထီၣ်န့ၢ်မ့ၣ်အူလီၤ ကၠီဃာ်ဒီးအဖိတဂၤနီၤ, မံနီၤသၣ်အသးဒီးမ့ၣ်အူန့ၣ် ကဘ့ကဘ့ကဘ့ကနီၤနီၤ. မံနီၤ တၢ်ဘူၣ်တၢ်တီၤသးယဲနီၤ အိၣ်ဖျဲၣ်လီၤဖိသူသီသီန့ၣ် မၤသးဂံၢ်ဘါလၢပှဲၤဘၣ်. ဖီဃုာ်ဃာ်ဒီးအဖိတဂၤန့ၣ်နီၤ, အိၣ်အိၣ်အိၣ်ဘျီဒီးအိၣ်တပျၢ်ဘျီဒီး အဝဲဒၣ်အမိၢ်ဝဲန့ၣ် ဟဲက့ၤလီၤဟံးဝဲဒၣ်အလံၤဂၤန့ၣ်, တၢ်ညါကၢ်မ့ၢ်နီၤ ဖိသၣ်ဘ့ကၢ်ယဲန့ၣ် ဘၣ်ယိၣ်ဝဲလၢအိၣ်တၢ်ခုၣ်ကျါယံာ်ယံာ်ဒီး ကဘၣ်တၢ်ခုၣ်တၢ်ကဘၣ်ဒီးကဆိးက့မ့ၢ်, ဘျီဒီးက့ၤထီၣ်ကၠီလၢလံၤလၢဒၢးပူၤန့ၣ် က့ၤထီၣ်ကၠီလံၤလၢဒၢးပူၤလီၤဒီး က့ၤမံဝဲဒၣ်ဒီးအဖံန့ၣ်နီၤ, ဖိသၣ်ဒီးမ့ၢ်အမိၢ်ဝဲဒီး အိၣ်လၢတၢ်ဖးလာ်ဒီး မၤဝဲဒၣ်ပှၤကုၢ်ထီၣ်နီၤဒီးမ့ၣ်အူန့ၣ် ကဘၣ်သၣ်အသးဒီးမ့ၣ်အူန့ၣ်နီၤ, လၢမ့ၣ်အူထံးန့ၣ် အိၣ်အိၣ်အိၣ်ဘျီဒီး လၢတၢ်တပာ်သးအူနီၤ, တၢ်တပာ်သးအူလီၤဒီး မံဘၣ်သးလီၤဘှံးဒိၣ်တလၢလီၤန့ၣ်, မံဘၣ်သးမံ မံ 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 မံလီၤတပျၢ်လီၤ နၢ်ဟူကဒီးဖုသးပှၢ်န့ၣ် ကအုသီၣ်ဒီးလံနၤ လၢမုၢ်နၤခီန့ၣ်, ထွံၣ်ဒီးမိၤဒီးတၢ် ထွံၣ်ဒီးအူယူၤဒီးတၢ်နီၤ ဘျီလီၤဒီးသီၣ်ဖဲဖဲန့ၣ် အဝဲပျံၤတၢ်န့ၣ်မၤတဘၣ်ဘၣ် တၢ်အဝဲကဘၣ်သၣ်အသးမ့ၢ်နီၤ, ဒၢးဖးလာ်အံၤန့ၣ်, အိၣ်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 ဘျီဒီးပျံၤတၢ်န့ၣ်က့ပာ်ဆူၣ်သးလီၤ. တကၠိဖိဘျီဒီးဖုသးပှၢ်န့ၣ် ကအုသီၣ်လီၤမၢ်ဝဲဒၣ် အဝဲန့ၣ်ဟဲဖဲဆါထီၣ်နၤ, အမၤသးဒ်သိးဟဲဖဲန့ၣ်ဆါဒ်သိးလၢအသးခိၣ်မံန့ၣ် ကထီၣ်တဲာ်လၢနၤ မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ်, ဘျီဒ်န့ၣ် ဘၣ်မၤဒ်လဲၣ်, မၤတသ့လၢၤဘၣ်နီၤ, ကိးဒီးကိးထီၣ်လၢၤ ကိးမိၢ်ဒီးကိးတဟူလၢၤဘၣ်နီၤ, ဝံတက့ၢ်သးလၢမ့ၣ်အူထံန့ၣ်လီၤ, ပသးဝဲတန့ၢ်လၢၤဘၣ်တဲဝဲဒၣ်, ဘျီဒ်မံနီၤမံနီၤလီၤ အိၣ်အိၣ်လီၤဒ်ထံၣ်ဝဲဒၣ်လၢဖုသးပှၢ်တဂၤဃီ ပတဲအအိၣ်လၢဒၢးဘးခီ အဒၢးကွၢ်ဃီၤဖုသးပှၢ်ဂၤမး, ဟဲဃီၤလၢအအိၣ်န့ၣ် တူၢ်ကျုတူၢ်ကျုတူၢ်ကျု ဟဲဃီၤလိၤဒီးအအိၣ်နီၤ ပှၢ်သရၣ်ပျံၤတၢ်တၢ်နၤ, ပျံၤတၢ်နာ်က့ဟူးတန့ၢ်ဘၣ်, ဘျီဒ်တဲထီၣ်ဝဲလၢအကလုၢ်န့ၣ်တဲဝဲဒၣ်, ဖုဧၢ တဘၣ်မၤသးတၢ်နီတမံၤတဂ့ၤ, ယပျံၤနၤဒိၣ်မးမးနီၤ, ဘၣ်မၤအၢမၤသီယၤတဂ့ၤ, မၤအၢမၤသီယၤတဂ့ၤ, ယပျံၤနၤဒိၣ်မးလီၤနီၤ, ယတမၤဘၣ်ဃီနၤတၢ်နီတမံၤဘၣ်နီၤ, ဖုသးပှၢ်န့ၣ် တနၢ်ဟူတၢ်နီတမံၤဘၣ်နီၤ, ဟဲဃီၤတူၢ်ကျုတူၢ်ကျု ဟဲကၠီၤတထံတခွး, လၢအစုလိၤန့ၣ် ကၠီၤတထံတခွးနီၤ, ဘျီဟဲ ဟဲ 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 တုၤဃီၤလၢအအိၣ်ဘျီကွၢ်ဝဲ, ကွၢ်လီၤဝဲဒၣ် အဝဲဒၣ်တၢ်ပိာ်မုၣ်ဂၤန့ၣ် နဲၣ်တၢ်ပိာ်မုၣ်ဂၤဒီးပျံၤတၢ်ရၣ်ဒီးနီၤ, ပျံၤတၢ်တၢ်တၢ်ဒီး ဟဲဖဲဆါဟူးမးတန့ၢ်လံနီၤဒီး, အက့ၤထီၣ်လၢဒၢးပူၤဒီးက့ၤထီၣ်တကဲလၢၤလၢၤ, ဒီးဖုသးပှၢ်န့ၣ် ပာ်လီၤနီၢ်ထံတခွး တဲဝဲဒၣ်အံၤ, နဟဲဖဲဆါန့ၣ် အီၣ်ထံတခါအံၤ, နတၢ်ကကိညၣ်လီၤနီၤဝဲဒၣ်, မ့မ့ၢ်န့ၣ် နတၢ်ကနးမးနီၤ, တဲဝဲက့ၤန့ၣ်ဝံၤလီၤ ဖုသးပှၢ်န့ၣ် က့ၤဃီၤလၢဟံၣ်နီၤ, ဟ့ၣ်လၢတၢ်ခံးကျါလီၤလီၤမၢ်ကဒၢနီၤ, ဟ့ၣ်နဘျီဒီးတၢ်ပိာ်မုၣ်န့ၣ် ဆိကမိၣ်ဝဲဒၣ်တၢ်အံၤမ့ၢ်ယဘၣ်အီၣ် မ့ၢ်ယတအီၣ်ဘၣ်လဲၣ် ယဟဲဖဲဒီးဆါဒိၣ်မးလီၤ, ယမၤယကဲလၢၤဘၣ် ယတသံလီၤနီၤ, ယကသါဒီးတန့ၢ်လၢၤဘၣ် ယအီၣ်ဂ့ၤ မ့ၢ်ယတအီၣ်ဂ့ၤလဲၣ်, မ့ၢ်ခဲကအုဒီး ယမ့ၢ်အီၣ်ဘၣ်ဖုဒီး မ့ၢ်ခဲကအုဒီးအကဲဖံးပိာ်ခါန့ၣ် မ့ၢ်ကဘၣ်ကူဘၣ်ဂာ်ယၤဒီး ယကကဲထီၣ်ပိာ်တၢ်မုၢ်ဃၢ်ခံဘၣ်ဖုဧါ, အဝဲဆိကမိၣ်ယလဲၣ်, တအီၣ်ဘၣ်ခီၣ်ထံးခါန့ၣ်, ပှၤကနၣ်ဝဲကီတကဲလၢၤဘၣ် မ့ၢ်တအီၣ်, တၢ်အံၤဒီးကီတကဲလၢၤ အီၣ်ညီမ့ၢ်လဲၣ်, မ့ၢ်သံတသံ မ့ၢ်ဘျါတဘျါလီၤ, ပှၤနီၤအီၣ်လီၤဝဲဖုသးပှၢ်န့ၣ် ဟဲကၠီနီၢ်ထံတခွးန့ၣ်နီၤ အီၣ်လီၤဝဲလီၤဒီး ယူၢ်လီၤဝဲကျိး ကျိး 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 ဘျီဒီး အိၣ်ပျၢ်လီၤဒီး ဟဲဖဲဆါကိၢ်ညါနၤဧၢ, ဟဲဖဲဆါကိၢ်ညါလီၤဒီး မံဘၣ်အသးလီၤနီၤ, အသးခုဝဲန့ၣ် ဟဲဖဲဆါဘျီဒီး မံဘၣ်အသးလီၤဒီး တုၤလၢမုၢ်ဝါထီၣ်လီၤဒီး အဝဲတဲပၠးကဒီးအမိၢ်ဒီးအဝၤလၢတၢ်ဂ့ၢ်တၢ်ကျိၤဂၤနီၤလံနီၤ, မနၤခီဒီး ယဟဲဖဲဆါပသ့ၣ်ဝဲဒၣ်ဒီး ယကသံမးလီၤနီၤ, ယသးခိၣ်မံကထီတဲာ်လီၤနီၤ, ယကိၢ်ညါလၢဖုဂၤန့ၣ် ဟဲကၠီန့ၢ်သးထံ ကသံၣ်တခွး တဲဝဲဒၣ် သးမ့တမ့ၢ်ဘၣ်ဒီး သးသံလီၤနီၤ, သးအိၣ်မူဘၣ်လၢၤဘၣ်နီၤ, သးအီၣ်လီၤထံတခွးန့ၣ် သးတၢ်ဘျါနီၤ, ခီပညီန့ၣ် အကဲဝဲဒၣ်သးစ့သူၡ့နီၤ, ကဲဝဲဒၣ်အတၢ်လၢအဃိန့ၣ် သးဘျါက့ၤမး အဃိန့ၣ် သးသးခုဒိၣ်မးလီၤ. ဘျီတဲဘၣ်အဝၤ, တဲဘၣ်ဒီးအမိၢ်ဘျီဒီး, ဖဲန့ၣ်လီၤဒီးအမိၢ်ဒီးအဝၤကနၣ်တၢ်လီၤဒီး အီ ကဲန့ၣ်ဟီဧါနီၤ. ပမ့ၢ်ကဲကဲန့ၣ်ဒီး အဝဲန့ၣ်လၢတၢ်တပာ်သးဝဲထံၣ်သ့ၣ်ညါက့ၤဝဲဒၣ်လၢ အီ ဖုသးပှၢ်တဂၤမ့ၢ်ပှၤဂ့ၤလီၤမးနီၤ. တမ့ၢ်မ့ၢ်ပှၤအၢပှၤသီဒ်သိးပှၤဒူဖိတဝီဖိ ပဲာ်အၢပဲာ်သီလၢကဲတၢ်မုၢ်တၢ်မုၢ်ဃၢ်မးနီၤ. ဘျီတဘျီဃီဒီးတမၤယံာ်မၤနီၢ်သးဘၣ် ဆိကမိၣ်ဝဲကလဲၤကွၢ်ဝဲဒၣ်ဖုဂၤန့ၣ် ကလဲၤစံးဘျုးစံးဖှိၣ်ဝဲမးနီၤ. ဘျီလဲၤဃီၤဝဲလၢအဟံၣ်နီၤ. လဲၤဃီၤဟံၣ်ဝဲတကျိးဝဲ, တကျိးဝဲတြဲၤကျီကျီကျီ ကျီကျီကျီနာ်က့, တကျိးဝဲတြဲၤနာ်က့, တၢ်ကဲလဲၣ် အကဲဝဲဒၣ်တၢ်တအိးထီၣ်န့ၢ်အတြဲၤဘၣ်မးနီၤ. ဘျီဒုး အိၣ်တပျၢ်ဒီးနၢဘၣ်တၢ်နၢအုၣ်, နၢဘၣ်တၢ်နၢအုၣ်, နၢတၢ်နၢဟးနုာ်လၢတၢ်ဘံလါယူၤသီၣ်ဝါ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 , အ့ၣ်တၢ်ဟးနုာ်ဘျီဒီးဒွးလီၤ အိးထီၣ်န့ၢ်ဆူၣ်ဖုသးပှၢ်န့ၣ်တြဲၤန့ၣ်မး ဆီၣ်အီၤလၢတၢ်န့ၣ်ဒ်န့ၣ်, ဆီၣ်အီၤလၢန့ၣ်ဒီးကွၢ်လီၤဝဲဒၣ်အ့ၣ် ဖုဂၤတဂၤ သံလီၤတီၢ်နၢအုၣ်သၣ်ဘံလါဖိးတၢ်ဖိး, ဘျီဒုးတဖဲန့ၣ်န့ၣ် အဝၤတဂၤမၤယံာ်မၤနီၢ်သးဘၣ် လဲၤစံၣ်လၢသဝီသးပှၢ်အိၣ်ဘျီ လဲၤတဲဘၣ်သဝီသးပှၢ်နီၤ, ဖုတဂၤအံၤသံလံနီၤ ဘၣ်မၤဒ်လဲၣ်လီၤ. ဖဲန့ၣ်ဖုသးပှၢ်, သဝီသးပှၢ်ဟဲကွၢ်မနုၤမတၤလီၤ အီၤ ဒီးပကွၢ်ဒီးဖုဂၤဒၣ် အသံန့ၢ်ခံသီသၢသီလံန့ၣ်နီၤ, ခီပညီသံအုၣ်လၢမးလၢသၣ်ဘံလါတၢလံလီၤဒီး တမ့ၢ်သံလီၤသီသီလၢၤဘၣ်နီၤ, သၣ်ဘံလါဖိးသၣ်ဘံလါတၢနၢအုၣ်နၢကဖးဘၣ်နီၤ, ဖဲန့ၣ်ဘျီဒီးဆိကမိၣ်ထီၣ်ဝဲ မ့မ့ၢ်လၢတၢ်ပိာ်မုၣ်လၢဂၤဃီ မိၢ်ပူၤဆံးဂၤန့ၣ် ဆိကမိၣ်ထီၣ်ဝဲအံၤဒီး ဖုတဂၤဒီးသံန့ၢ်ခံသီသၢသီလံဒ်လဲၣ်နီၤ, မနၤအံၤလီၤဒီး ဟဲဒုးအီၣ်ယၤထံဒီးတဝဲ, ဟဲဒုးအီၣ်ယၤကသံဒီး အလဲၤသံခံသီသၢသီန့ၣ်လၢ အဝဲဆိကမိၣ်ဝဲနာ်က့တယာ်တၢ်ကီနီၤ, အဝဲက့ၤဃီၤလၢဒုး အဝဲက့ၤဃီၤလၢဒုး အဝဲက့ၤကွၢ်ဝဲဒၣ် ခွးတဘ့ၣ်ဃီလၢဖုသးပှၢ်ဟဲကၠီၤနီၣ်ကသံၣ်လၢခွးဖဲန့ၣ် ဖုတဘၣ်လဲၣ် တထံၣ်လၢၤဘၣ် ခွးဖဲန့ၣ်, ထံခွးဖဲန့ၣ်ဘျီဒီးတယာ်ဝဲ, ဆိကမိၣ်ဝဲဒၣ်ယဲၢ်ခီ ယဲၢ်ခီ အီ ကမ့ၢ်ဝဲဒၣ်ဖုဂၤန့ၣ်ကလၤလီၤဒီးနီၤ, ဖဲန့ၣ်ဘျီဝဲဆိကမိၣ်ဒၣ်သးတမုာ်ဘၣ်နီၤ, ဆိကမိၣ်ဝဲဖုဂၤန့ၣ် တၢ်အိၣ်မူန့ၣ်သးတမုာ် ဖုဂၤန့ၣ်ကဲပှၤလၢအဂ့ၤလီၤနီၤ, အဃိလၢပှၤဒူဖိသဝီဖိတဲအၢတဲသီပဲာ်အၢပဲာ်သီကဲန့ၣ် ဖီခိၣ်န့ၣ်န့ၣ် တဲဝဲဒၣ်လၢ ခီပညီ ပှၤတကနၣ်ဃုအီၤဘၣ်နီၤ, ဆိးက့ဒၣ်လဲာ်န့ၣ် ပှၤတလဲၤကွၢ်ဘူးအီၤနီတဂၤဘၣ်နီၤ, ကအုကိးမုၢ်နၤလီၤနီၤ, ခီဖျိလၢပှၤပျံၤဘၣ်အီၤ ပှၤတလဲၤကွၢ်ဘၣ်အီၤဘၣ် ဖိလံတအိၣ်ဘၣ်, ဖိသၢန့ၣ် အဝဲန့ၣ် ဆိးက့ဆိးက့ဒီးသံကလီကလီဝံၤန့ၣ်လီၤနီၤ, အဃိန့ၣ်န့ၣ် အဝဲသးတမုာ်ဘၣ် မိၢ်ခိၣ်စ့န့ၣ် သးကစံးဘျုးဘၣ်ဝဲတထံၣ်ဒီး သးတစံးဘျုးဘၣ်လၢပှၤနီတထံၣ်ဘၣ်နီၤ, သးဆိကမိၣ်က့ၤဒီး အဝဲဒၣ်သဝီပူၤဒီး သဝီဖိဒီးအိၣ်ဟံၣ်ဒီး ဘူးတံၢ်လိာ်သးလီၤဒီးနီၤ, တန့ၢ်ကွၢ်ထွဲလိာ်သးဘၣ် တန့ၢ်မၤစၢၤလိာ်သးဘၣ်နီၤ, ခီပညီလၢခီဖျိလၢတၢ်သီၣ်တၢ်သဲလၢပှၤပဲာ်အၢပဲာ်သီသး ပှၤပဲာ်အၢပဲာ်သီဖုဂၤန့ၣ် အဖီခိၣ်န့ၣ်ဒီး အဝဲဒၣ် ပျံၤဘၣ်ဝဲစ့ၢ်ကီးဒီး ဆိကမိၣ်ဝဲနီၤ, ပတဲလၢအခီပညီတအိၣ်ဘၣ်, ပှၤပဲာ်အၢပဲာ်သီလၢအဝဲ any evidence တအိၣ်ဘၣ်ဒီး ပှၤတဲအီၤလၢအကဲဝဲဒၣ်ဖံးပိာ်န့ၣ် ပှၤတဟးထံၣ်ဝဲဒၣ် အ evidence နီၤ, တၢ်အုၣ်ကီၤနီတမံၤဘၣ်လၢဟးအီၣ်ပှၤထိး ဟးအီၣ်ပှၤဆီတအိၣ်နီတဘျီစ့ၢ်ကီးဘၣ်နီၤ, အဃိန့ၣ် မိၢ်ဖိစ့န့ၣ် ဆိကမိၣ်သးတမုာ်ဘၣ်နီၤ, သးကစံးဘျုးဘၣ်ဒီး သးတစံးဘျုးဘၣ်နီၤ, သးဆိကမိၣ်ဒီးသးအိၣ်ဒီးဒီဘူးကံၤလၢလီၤ တၢ်မၤတကဲဘၣ် တၢ်ကအုကစွါန့ၣ်ဒီး ပတလဲၤကွၢ်ဘူးအီၤနီတဂၤအဃိန့ၣ် အသးတမုာ်ဘၣ်နီၤ, ဘၣ်ဆၣ်သနာ်က့ဒီး လၢလီၢ်ခံန့ၣ် အဝဲမၤဘူၣ်မၤဘါန့ၢ်က့ၤဝဲဒၣ်ဖုဂၤန့ၣ်, အဝဲဒီးတဝီသးပှၢ်န့ၣ်နီၤ လဲၤမၤဝံၤမၤတဲာ်က့ၤဝဲ, ဘၣ်ဆၣ်သနာ်က့န့ၣ် တၢ်စံးဝဲဒၣ်လၢဖုဂၤန့ၣ်န့ၣ် အသံဒၣ်လဲာ်န့ၣ် ပှၤတလဲၤအါအါဘၣ် ဘၣ်မနုၤအဃိလဲၣ် ပှၤညီတနီၤနီၤန့ၣ် တဲဒံးဝဲဒၣ်လၢဖုဂၤန့ၣ် ခီဖျိလၢအတၢ်ကဲဖံးပိာ်နီၤ ကဲတၢ်မုၢ်ဃၢ်ဟးအီၣ်ဒၣ်လၢမုၢ်နၤခီအဃိန့ၣ် ပှၤတနီၤနီၤန့ၣ် တုၤလၢအသံဒၣ်လဲာ်န့ၣ် ပှၤပဲာ်အၢပဲာ်သီအိၣ်ဒံးနီၤ, အဝဲဒၣ်အဃိန့ၣ် ပှၤတလဲၤလၢ အတၢ်ဆိးသီအတၢ်သံန့ၣ် အအါဘၣ်နီၤ, အိၣ်ဒၣ်လၢအတၢ်ဒီဖိမိၢ်တဒူၣ်န့ၣ် ဒီးအဝဲဒီးသး ပှၤသးပှၢ်တဂၤခံဂၤန့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ် တၢ်လၢပျၢၤ တၢ်တဲဒိတခါအံၤ မ့မ့ၢ်တၢ်လၢပျၢၤနာ်က့န့ၣ် ကဲစ့ၢ်ကီးတၢ်မၤလိတခါလၢ တဘျီတခီၣ်ပှၤဟးဒိကနၣ်ဝဲဒၣ် ပှၤတဲတၢ်လၢအံၤလၢဘၣ်ဒူပူၤတဝီပူၤနီၤ, အဲမ့ၢ် evidence တအိၣ်ဘၣ်အဃိသတးန့ၣ် ကဲထီၣ်ကသးစ့ၢ်ကီးမ့ၢ်ကွၢ်လၢဒူပူၤတဝီပူၤန့ၣ်နီၤ, အဝဲဒၣ်တၢ်မံၤတမံၤဒီး ဘၣ်တူၢ်စၢၤမၤစၢၤ ဘၣ်ကနၣ်စၢၤလီၤကွၢ်သးယဲ အယဲန့ၣ်မ့ၢ်နီၤ, ဒ်သိးလၢတၢ်မိၢ်ဖိဆံးန့ၣ် ဆိကမိၣ်ဝဲန့ၣ် အသးတမုာ်ဘၣ်နီၤ. အဃိန့ၣ် တၢ်လၢပျၢၤတၢ်တဲမုာ်နၢ်တခါအံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီပုၢ်ဝဲၢ် တၢ်ဘျုးဒိၣ်မးလီၤလၢသုဒိကနၣ်တၢ်ကိးဂၤဒဲး.